2K, Radio 2 Karen. အိၣ်ဆူၣ်ချ့ကိးဂၤ အၣ် 2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါမ့ၤ 28 သီနံၤ လၢအၣ် 2K ကွဲၤလ့လိၤ တၢ်ကစီၣ်တၢ်ရဲၣ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကလံၤကျါတၢ်ဒုးအဃိ တံတ့ၣ်ဝ့ၢ်ကမျၢၢ် 1600 ဘၣ်ဃ့ၢ်ပူၤဖျဲးသးတၢ်ကစီၣ်, တၢ်ထုးထီၣ်ကမျၢၢ်တၢ်ဘၣ်ကဲသုးတၢ်ဘျဲးဝံၤအလီၢ်ခံ 3 လါဘျဲၣ်အတီၢ်ပူၤ တၢ်ဖီၣ်န့ၢ်ပှၤကီၢ်ပယီၤဖိ 3600 ဂၤဃၣ်ဃၣ် လၢကီၢ်ကၠီၣ်တဲၣ်ပူၤတၢ်ကစီၣ်ဒီး ဆိုင်ကလုန်းကလံၤမုၢ်အဃိ လၢကီၢ်ဘ့ကလါဒ့ၣ် ပှၤလၢအကလး ဘၣ်သူၣ်လီၤသူၣ်ကျဲၤဆူ တၢ်လီၢ်လၢပူၤဖျဲးသးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2K, Radio 2 Karen. ဖဲ 2024 နံၣ် လါမ့ၤ 27 သီအနံၤ ဂီၤဆၢကတီၢ် သုးကီၣ်ကးလဲၤတ့ၢ်လီၤမ့ၣ်ပိၢ်ဖဲ ခၠီကီၢ်စဲၣ် တံတ့ၣ်ဝ့ၢ်အဃိ တံတ့ၣ်ဝ့ၢ်ကမျၢၢ် 1600 ဘၣ်ဃ့ၢ်ပူၤဖျဲးသးလၢတၢ်လီၢ်လၢပူၤဖျဲးအလီၢ်အဂ့ၢ် ပှၤလၢဃ့ၢ်ပူၤဖျဲးသးတဖၣ်တဲဝဲန့ၣ်လီၤ. တံတ့ၣ်ဝ့ၢ်ပူၤ လီၢ်ကဝီၤတၢ်ဒီသဒၢသုး PDF Zoland ပာ်ဃုာ် ခၠီသိၣ်မှံသုးပာ်ဖှိၣ်ဒီး သုးကီၣ်ကးအသုးတဖၣ်အဘၢၣ်စၢၤ ဖဲလါမ့ၤ 26 သီအနံၤ စးထီၣ်လၢဟါ 10 နၣ်ရံၣ်ဆၢကတီၢ်ဒီး တုၤလၢလါမ့ၤ 27 သီ ဂီၤဆၢကတီၢ် တၢ်ဒုးတဖၣ်ကဲထီၣ်သးဝံၤအလီၢ်ခံ သုးကီၣ်ကးတကပၤဟဲတ့ၢ်လီၤမ့ၣ်ပိၢ်ဒ်အံၤအလီၢ်အဂ့ၢ် စံးဝဲန့ၣ်လီၤ. တချုးလၢတၢ်ဒုးကဲထီၣ်သးအကတီၢ် ပှၤလၢဃ့ၢ်ပူၤဖျဲးဆိသးတဖၣ်အိၣ်ဝဲအသိး လီၢ်ကဝီၤကမျၢၢ်လၢအိၣ်တ့ၢ်တဖၣ်စ့ၢ်ကီးအိၣ်ဝဲအဂ့ၢ် ပှၤလၢတအဲၣ်ဒိးပာ်ဖျါထီၣ်အမံၤတဂၤစံးဝဲန့ၣ်လီၤ. တချုးလၢတၢ်ဒုးကဲထီၣ်သးတနွံကတီၢ် ပှၤတနီၤဃ့ၢ်ပူၤဖျဲးသးလံ, ပှၤလၢအိၣ်ဖဲစကီလၣ်ကဝီၤဒ့တနီၤ ဃ့ၢ်ပူၤဖျဲးဆိသးလံ, ပှၤတနီၤစ့ၢ်ကီးအိၣ်တ့ၢ်ဒံးလၢဝ့ၢ်တံတ့ၣ်န့ၣ်လီၤ. ပှၤကညီတဝာ်န့ၣ် ကဃ့ၢ်ပူၤဖျဲးသးလီၤ. ခဲအံၤစ့ၢ်ကီးဃ့ၢ်ပူၤဖျဲးဖဲမုၢ်န့ၣ်လီၤ. လီၢ်ကဝီၤကမျၢၢ်တဖၣ်အံၤ လဲၤဃ့ၢ်ပူၤဖျဲးသးဆူ စကဲၣ်ကီၢ်ခီ ကလ့ဝ့ၢ်အချၢအဂ့ၢ်စံးဝဲန့ၣ်လီၤ. သုးကီၣ်ကးလဲၤတ့ၢ်လီၤမ့ၣ်ပိၢ်အဃိ လီၢ်ကဝီၤကမျၢၢ်တဖၣ် တၢ်ဘၣ်ဒိဘၣ်ထံးဒီး ဟံၣ်ဃီတၢ်သူၣ်ထီၣ်တၢ်ဟးဂူာ်ဟးဂီၤတဖၣ်အိၣ်ဝဲဘၣ်ဆၣ် အနီၣ်ဂံၢ်နီၣ်ဒွးတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်အဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. ဖဲလါမ့ၤ 26 သီအနံၤစ့ၢ်ကီး သုးကီၣ်ကးလဲၤတ့ၢ်လီၤမ့ၣ်ပိၢ်လၢကလံၤကျါဖဲ တံတ့ၣ်ကီၢ်ဆၣ် မီၣ်ပ့သဝီဒီး ဘၣ်ဒဲသဝီပူၤအဃိ လီၢ်ကဝီၤကမျၢၢ်ခံဂၤသံဝဲဝံၤ ပှၤတနီၤတၢ်ဘၣ်ဒိဘၣ်ထံးအိၣ်ဝဲအဂ့ၢ် လီၢ်ကဝီၤကမျၢၢ်တဖၣ်တဲဝဲန့ၣ်လီၤ. ဘၣ်ထွဲခိၣ်ဃၢၤန့ဆၢၣ်တၢ်လီၢ်ဘၣ်ယိၣ် တၢ်ပၢဆှၢရဲၣ်ကျဲၤတၢ်ဖံးတၢ်မၤတၢ်တိာ်ကျၢၤအဖီခိၣ် ဖဲ 2016 နံၣ် တၢ်ထၢဖှိၣ်စရီအဖီခိၣ် တံတ့ၣ်ဝ့ၢ်ပူၤ ပှၤနီၣ်ဂံၢ် 10,000 အိၣ်ဆိးဝဲန့ၣ်လီၤ. 2K, Radio 2 Karen. သုးကီၣ်ကးထုးထီၣ်ကမျၢၢ်တၢ်ဘၣ်ကဲသုးတၢ်ဘျဲးဝံၤ 3 လါဘျဲၣ်အတီၢ်ပူၤ ပှၤကီၢ်ပယီၤဖိလၢလံာ်တၢ်အုၣ်ကီၤတအိၣ် 3600 ဂၤ ဘၣ်တၢ်ဖီၣ်န့ၢ်ဝဲအဂ့ၢ် ပှၤလၢမၤစၢၤပှၤမၤတၢ်ဖိတဖၣ်တဲဝဲန့ၣ်လီၤ. တၢ်ဘျဲးလၢဘၣ်တၢ်ကွဲးတ့ၢ်ဃာ်အီၤလၢ မီၤစိရိၤအခိၣ်လီၢ်လံၤ ဦးသန်းရွှေအစိၤအံၤ ဖဲ 2024 နံၣ် လါဖ့ၤဘြူၤအါရံၤ 10 သီအနံၤန့ၣ် သုးကီၣ်ကးအခိၣ်ပာ်ဂၢၢ်ပာ်ကျၢၤဒုးမူထီၣ်က့ၤဝဲလီၤ. တၢ်ဃိသးစၢ်လၢဘျးဒီးတၢ်ဘျဲးဝဲအံၤ တၢ်ထံၣ်ဘၣ်လၢဃ့ၢ်ဖျိးကွံာ်ဝဲလၢကျဲအကလုာ်ကလုာ်အပူၤန့ၣ်လီၤ. ပှၤလၢဟဲတုၤလၢကီၢ်ကၠီၣ်တဲၣ်ဒီး တၢ်အိၣ်ဆိးအဂီၢ် လံာ်အုၣ်ကီၤတအိၣ်အဃိ ပှၤလၢဘၣ်တၢ်ဖီၣ်အီၤဖဲလါဖ့ၤဘြူၤအါရံၤပူၤ 900 ဂၤ, လါမၤရှးပူၤ 1000 ဂၤ, လါအ့ဖြ့ၣ်ပူၤ 1100 ဂၤဒီး တုၤလၢလါမ့ၤတဝာ် ပှၤဘၣ်တၢ်ဖီၣ်အီၤအိၣ်ဝဲ 600 ဂၤအဃိ ခဲလၢာ်ပာ်ဖှိၣ်အိၣ်ဝဲ 3600 ဂၤလံအဂ့ၢ် တဲဝဲန့ၣ်လီၤ. နီၣ်ဂံၢ်နီၣ်ဒွးအံၤ မ့ၢ်ကၠီၣ်တဲၣ်ပဒိၣ်, ကၠီၣ်တဲၣ်စီၤပၤသုး, ကၠီၣ်တဲၣ်သုးခိၣ်ကီၢ်ဆၢ, ထံလီၢ်ကီၢ်ပူၤဝဲၤကျိၤဒီး ကၠီၣ်တဲၣ်တၢ်ကစီၣ်သန့တဖၣ် အတၢ်ပာ်ဖျါလီၤအဂ့ၢ် ပှၤလၢမၤစၢၤပှၤမၤတၢ်ဖိတဖၣ်တဲဝဲန့ၣ်လီၤ. ပှၤလၢဘၣ်တၢ်ဖီၣ်န့ၢ်တဖၣ်အကျါ ဖိသၣ်တဖၣ်စ့ၢ်ကီးပာ်ဃုာ်ဝဲအဂ့ၢ် ကီၢ်ပယီၤဂ့ၢ်ဝီတၢ်ပာ်ဖှိၣ်ဟူးဂဲၤကမံးတံာ် ပှၤပၢၤလီၢ်ဆ့ၣ်နီၤ ဦးမိုးကြိုး တဲဝဲန့ၣ်လီၤ. 3 လါဘျဲၣ်အတီၢ်ပူၤ ပှၤကီၢ်ပယီၤဖိခီနုာ်ကီၢ်ဆၢလၢတဖိးသဲစးအိၣ်ဝဲ 3600 ဂၤဃၣ်ဃၣ်လီၤ. အဝဲသ့ၣ်တဖၣ်ဖဲ ပှၤဘၣ်မူဘၣ်ဒါတဖၣ်သံကွၢ်အီၤဆၢကတီၢ် စံးဆၢဝဲလၢပျံၤဝဲကီၢ်ပယီၤကမျၢၢ်တၢ်ဘၣ်ကဲသုးတၢ်ဘျဲးအဂ့ၢ်န့ၣ်လီၤ. အလီၢ်ခံ ဟဲခီနုာ်ဃုာ်ဒီးဖိသၣ်တဖၣ်စ့ၢ်ကီးအိၣ်ဝဲလီၤ. သုးကီၣ်ကးစိရိၤဖီလာ်တၢ်ဘိးဘၣ်ရၤလီၤဝဲၤကျိၤ အ Telegram channel တခီ ကမျၢၢ်တၢ်ဘၣ်ကဲသုးတၢ်ဘျဲးအဃိ သးစၢ်တဖၣ်ဟးထီၣ်ဆူကီၢ်ဆၢဒီးထံဂုၤကီၢ်ဂၤန့ၣ် မ့ၢ်တၢ်ကစီၣ်လၢတမ့ၢ်တတီဘၣ်အဂ့ၢ် ဖဲလါမ့ၤအသီ 20 နံၤန့ၣ် ပာ်ဖျါဃာ်ဝဲန့ၣ်လီၤ. ဖဲပူၤကွံာ်လါမ့ၤ 13 သီနံၤစ့ၢ်ကီး လၢကီၢ်ကၠီၣ်တဲၣ်ဝ့ၢ်ကံၢ်မဲ ပှၤကီၢ်ပယီၤဖိလၢအိၣ်ဆိးလၢတအိၣ်ဒီး လံာ်တၢ်အုၣ်ကီၤ 27 ဂၤ ဘၣ်တၢ်ဖီၣ်ဃာ်ဝဲအဂ့ၢ် ကီၢ်ရ့ၣ်ကံၢ်မဲ ထံလီၢ်ကီၢ်ပူၤဝဲၤကျိၤ ဘိးဘၣ်ပာ်ဖျါဃာ်ဝဲန့ၣ်လီၤ. 2K, Radio 2 Karen. လၢကီၢ်ဘ့ကလါဒ့ၣ် ကလံၤမုၢ်လၢအဂံၢ်ဆူၣ်ကနုာ်လီၤအူဒီးအဃိ ပီၣ်လဲၣ်နံၣ်သဝီလီၢ်ကဝီၤကမျၢၢ်လၢအကထိတဖၣ် သူၣ်လဲၣ်သူၣ်ကျဲၤဆူတၢ်လီၢ်ထီထီတကပၤဖဲ လါမ့ၤ 26 သီအနံၤန့ၣ်လီၤ. ဆိုင်ကလုန်း Remal လၢကနုာ်လီၤဆူကီၢ်ဘ့ကလါဒ့ၣ်ဒီး ကီၢ်အ့ဒံယါအံၤ တနၣ်ရံၣ်အတီၢ်ပူၤ အူတၢ်အသီဃီၤကအိၣ်ဝဲ 130 ကံလိမံၤထၢၣ်အဂ့ၢ် ဘ့ကလါဒ့ၣ် မူခိၣ်ကလံၤသီၣ်ဂီၤဝဲၤကျိၤ တယာ်ဃာ်ဝဲန့ၣ်လီၤ. ကီၢ်ဘ့ကလါဒ့ၣ်လၢအိၣ်လၢတၢ်လီၢ်လီၤဘံၣ်အလီၢ်အံၤ ဆိုင်ကလုန်းကလံၤမုၢ်အဃိ ဖဲအပူၤကွံာ်အနံၣ် 30 အတီၢ်ပူၤ ဘၣ်ဘၣ်သံလၢအကထိဂၤညါလီၤ. ဘၣ်ဆၣ်သနာ်က့ ပီၣ်လဲၣ်နံၣ်ဟီၣ်ကဝီၤလၢပှၤအိၣ်အါအံၤ ဖဲတယံာ်တဘၣ်အပူၤ မူခိၣ်ကလံၤသီၣ်ဂီၤ ဆီတလဲအသးအဃိ ကလံၤနုာ်လၢအူတၢ်အသီဃီၤဆူတနံၤန့ၣ် ဟဲနုာ်လီၤအူတၢ်အိၣ်ဝဲခံဘျီသၢဘျီညါအဂ့ၢ်တဲဝဲန့ၣ်လီၤ. ဆိုင်ကလုန်း Remal အံၤ အူတၢ်အသီဃီၤကဆူၣ်အဃိ ပှၤဘၣ်မူဘၣ်ဒါတဖၣ်ဟ့ၣ်ပလီၢ်ကလံၤမုၢ်တၢ်ပလီၢ်ဝံၤ ပှၤမၤညၣ်ဖိလၢပီၣ်လဲၣ်ပူၤတဖၣ်စ့ၢ်ကီး သုတလၢဖီၣ်ညၣ်အဂီၢ် တၢ်တြီဃာ်အဝဲသ့ၣ်န့ၣ်လီၤ. ပှၤရိၣ်ဟ့ၣ်ကၠၣ်ဖိ 36,000 ဂၤလၢအိၣ်ကဒုလၢ တၢ်လီၢ်လီၤဘံၣ်ဖဲ ပရှၣ်ဆၣ်ကီၢ်စ့ၢ်ကီး တၢ်တ့န့ၢ်ဃာ်တၢ်အိၣ်ကဒုလီၢ် 57 ခါဝံၤလံအဂ့ၢ် ဘၣ်ထွဲပှၤဘၣ်ကီဘၣ်ခဲ ပှၤဘၣ်မူဘၣ်ဒါခံဂၤတဂၤ Mohammad Rafiqul Huq တဲဝဲန့ၣ်လီၤ. ကီၢ်ဘ့ကလါဒ့ၣ်အဝ့ၢ်ဒိၣ်ကတၢၢ် သၢဝ့ၢ်တဝ့ၢ်လၢအမ့ၢ် ဝ့ၢ်စ့ၣ်တကီ အကဘီသန့ဒီး ကဘီယူၤသန့တဖၣ်စ့ၢ်ကီး ဘၣ်တၢ်ကးတံာ်ဃာ်ဝဲအဂ့ၢ် ပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ.